က့ၤကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါန့ၣ်လီၤ. ယတမ့ၢ်တၢ်နီတမံၤဘၣ်, ယမ့ၢ်ဒၣ်ပှၤပတီၢ်မုၢ်ပှၤယိယိဖိ, ဒီးယတထီၣ်ဘၣ်စ့ၢ်ကီးလံာ်စီဆှံကၠိဘၣ်, ယတမ့ၢ်စ့ၢ်ကီးပှၤဖျိလံာ်စီဆှံကၠိတဂၤဘၣ်. ဘၣ်ဆၣ်သနာ်က့န့ၣ် ယစံးဘျုးဘၣ်ကစၢ်ယွၤ လၢတဘျီဘၣ်တဘျီန့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ် နာ်န့ၢ်ယၤ ဒီးသူယၤလၢကစၢ်ယွၤအတၢ်ဖံးတၢ်မၤအပူၤ ဒ်သိးယကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါ, ဒီးယစံးဘျုးဘၣ်က့ၤတၢ်အိၣ်ဖှိၣ် ဒ်တၢ်အိၣ်ဖှိၣ်သရၣ်သမါသ့ၣ်တဖၣ်လၢနာ်န့ၢ်ယၤ, ဒီးဖဲတဘျီဘၣ်တဘျီန့ၣ် အဝဲသ့ၣ်ဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်ဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါအဃိန့ၣ်လီၤ. တဟါညါအံၤ တၢ်ကစီၣ်လၢယကဟ့ၣ်အီၤန့ၣ် မ့ၢ်ဝဲဒၣ်ဆ့သၢဘ့ၣ်အတၢ်လဲၤခီဖျိန့ၣ်လီၤ. မ့ၢ်ဝဲဒၣ်ဆ့သၢဘ့ၣ်အတၢ်လဲၤခီဖျိန့ၣ်လီၤ. တၢ်ဂ့ၢ်တခါအံၤန့ၣ် ယဟံးန့ၢ်အီၤဖဲလဲၣ်န့ၣ်, ဖဲလၢယနီၢ်ကစၢ်န့ၣ် ယတမ့ၢ်ပှၤတဂၤလၢ ကွဲးလံာ်ကွဲးလဲၢ်မုာ်ဘၣ်, ဒီးယတကွဲးဃာ်ဒၣ်လၢ detail ဘၣ်မး, ယတဟးတိၢ်ဘၣ်ဃးဒီးတၢ်တိၢ်နီၣ်တိၢ်ဃါသ့ၣ်တဖၣ်န့ၣ် ယတကွဲးအီၤလၢလံာ်မုၢ်မုၢ်နီၢ်နီၢ်ဘၣ်. ဘၣ်ဆၣ်သနာ်က့န့ၣ် ယဘၣ်စံးဘျုးက့ၤယမိၢ်ယပၢ် လၢအဝဲသ့ၣ်တဖၣ်ဆီၣ်တခူယၤ, ဒီးလၢယဖိသၣ်အခါလၢယထီၣ်ကၠိအဆၢကတီၢ်အခါန့ၣ် ယလဲၤဘၣ်လၢ Sunday school ဒီးယမၤလိဘၣ်စ့ၢ်ကီး Bible study သ့ၣ်တဖၣ်, ဒီးတၢ်ကစီၣ်လၢတဟါညါအံၤအီၤန့ၣ် ယထံၣ်က့ၤလၢလံာ်ဖိတဘ့ၣ် ကမ့ၢ်ဝဲဒၣ်ဖဲလၢ ပသရၣ်ဒိၣ်အဲၣ်လီၤလးဒီး ပသရၣ်စိပှဲၤ ဖဲန့ၣ်အခါအဝဲသ့ၣ်ထီၣ်ကၠိ, ဒီးအဝဲသ့ၣ်ဟဲက့ၤသိၣ်လိဝဲတၢ်ကိၢ်ခါတၢ်မၤလိ, ဒီးတၢ်ဂ့ၢ်ဖိတခါအံၤန့ၣ် ယမၤနီၣ်ဃာ် မ့ၢ်ဝဲဒၣ်သရၣ်စိပှဲၤအဝဲဟ့ၣ်ဝဲဒၣ် Bible study န့ၣ်လီၤ. အဃိတၢ်ကစီၣ်လၢယကဟ့ၣ်မုၢ်တဟါညါအံၤန့ၣ် မ့ၢ်ဝဲဒၣ် ဆ့သၢဘ့ၣ်အတၢ်လဲၤခီဖျိန့ၣ်လီၤ. ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုး လၢကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်လီၤ. ယၤကိာ်အဆၢဒိၣ် 1 ဆၢဖိ 12 န့ၣ်လီၤ. ဒ်ပမ့ၢ်ဝဲဒၣ်ပှၤကညီ ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ် ကိးမုၢ်နံၤန့ၣ် ပအိၣ်ဒီးပသးသမူအတၢ်ဒိးစဲးသ့ၣ်တဖၣ်, တၢ်လ့ပစီသ့ၣ်တဖၣ်, တၢ်ကွၢ်ဆၢၣ်မဲာ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. တမ့ၢ်ထဲလၢတၢ်ဒိးစဲးန့ၣ် တမ့ၢ်ထဲလၢတၢ်ကူၣ်ဘၣ်ကူၣ်သ့တကပၤဘၣ်. မ့မ့ၢ်တခီန့ၣ် လၢပတၢ်အိၣ်မူမုၢ်ဆ့ၣ်မုၢ်ဂီၤ ကိးမုၢ်နံၤန့ၣ် တၢ်အိၣ်ဝဲဒၣ်အကလုာ်ကလုာ်, တၢ်အလွဲၢ်အိၣ်ဝဲဒၣ်အကလုာ်ကလုာ်လၢပကဘၣ်ဒိးစဲးအီၤဒီးလဲၤခီဖျိအီၤန့ၣ်လီၤ. ယနီၢ်ကစၢ်စ့ၢ်ကီး လၢယမ့ၢ်ဖိသၣ်ဆၢကတီၢ်စ့ၢ်ကီး ဒ်ဖိသၣ်အန့ဆၢၣ်အသိး, ဒီးလၢယမ့ၢ်သးစၢ်ဆၢကတီၢ်စ့ၢ်ကီးန့ၣ် ဒ်သးစၢ်အန့ဆၢၣ်အသိးန့ၣ် ယဘၣ်လဲၤခီဖျိဝဲဒၣ် တၢ်ဒိးစဲးသ့ၣ်တဖၣ်အကလုာ်ကလုာ်, တဘျီတခီၣ်စ့ၢ်ကီးန့ၣ် ယအိၣ်ဒီးတၢ်မၤနၢၤ, ဘၣ်ဆၣ်တဘျီတခီၣ်စ့ၢ်ကီးန့ၣ် တုၤဒၣ်လဲာ်န့ၣ် ယအဲၣ်ဒိးထီၣ်ဆူအံၤသးစ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်လၢတၢ်အိၣ်သးခဲအံၤဆၢကတီၢ်စ့ၢ်ကီးန့ၣ် ကစၢ်ယွၤကိးက့ၤပဝဲတနီၤလံ, လဲၤခီဖျိဝဲဝံၤလံ ဒီးကိးက့ၤဝဲလံ ဒီးပဝဲလၢအိၣ်တ့ၢ်သ့ၣ်တဖၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဘၣ်ဂုာ်ဆူၣ်ဒိးဆူၣ်ဒီး ပကဘၣ်လဲၤခီဖျိဒံးတၢ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ဝံယံးရမံယၤအဆၢဒိၣ် 18 အဆၢဖိ 1 ဒီး 4 န့ၣ် ကစၢ်ယွၤန့ၣ် အဝဲစံးဝဲဒၣ် စံးဘၣ်ဝဲဒၣ် ဝံယံးရမံယၤလၢ ကလဲၤဆူပှၤတ့သပၢၤတဂၤအအိၣ် ဒ်သိးကလဲၤပှ့ၤဝဲဒၣ် သပၢၤဟီၣ်ခိၣ်တဖျၢၣ်န့ၣ်လီၤ. ဖဲန့ၣ်န့ၣ် ကစၢ်ယွၤပာ်ဖျါဝဲဒၣ်ဒ်သိး ဝံယံးရမံယၤကထံၣ်ဝဲဒၣ် ပှၤတ့သပၢၤတဂၤတ့ဝဲသပၢၤဒ်လဲၣ်န့ၣ်လီၤ. ဒီးဝံယံးရမံယၤထံၣ်ဝဲဒၣ် ပှၤတ့သပၢၤတဂၤန့ၣ် အဝဲသူဝဲဒၣ်တ့ၢ်ဘၣ်တရံးတခါ ဒီးအဝဲ လၢ ဒ်သိးကဒုးကဲထီၣ်ဝဲဒၣ်သပၢၤတဖျၢၣ်အဂီၢ် အလွဲၢ်ကကဲထီၣ်ဂ့ၤဂ့ၤဘၣ်ဘၣ်အဂီၢ်န့ၣ် အဝဲဟံးန့ၢ်ဝဲဒၣ်ကပံာ် ဒီးအဝဲတ့ဝဲဒၣ်န့ၣ်လီၤ. ဒီးသပၢၤတဖျၢၣ်အံၤန့ၣ် ဒ်သိးကကဲထီၣ်ဝဲဒၣ်သပၢၤလၢအလုၢ်ဒိၣ်ပှ့ၤဒိၣ် ဒ်သိးပဖီအီၣ်တ့ၤအီၣ်ဒၣ်ကန့ၢ် ဒ်သိးပတၢနုာ်ထံကန့ၢ်အဂီၢ်န့ၣ် အဝဲဘၣ်လဲၤခီဖျိဝဲဒၣ်အတၢ်အိၣ်မူသ့ၣ်တဖၣ် တခါဘၣ်တခါ ဒ်သိးကကဲထီၣ်တၢ်ဖိတၢ်လံၤ တၢ်ပီးတၢ်လီလၢအကဲဘျုးအဂီၢ်န့ၣ်လီၤ. တမ့ၢ်ထဲလၢသပၢၤတဖျၢၣ်အံၤအတၢ်လဲၤခီဖျိဘၣ်. ပမ့ၢ်ကွၢ်တၢ်ဖိတၢ်လံၤတမံၤဂ့ၤတမံၤ လၢပသူလၢမုၢ်ဆ့ၣ်မုၢ်ဂီၤန့ၣ် ဒ်သိးအဝဲသ့ၣ်တဖၣ်ကကဲထီၣ်တၢ်ဖိတၢ်လံၤလၢအိၣ်ဒီးအ quality brand တခါလၢအဂ့ၤအဂီၢ်န့ၣ် အဝဲသ့ၣ်ဘၣ်လဲၤခီဖျိဝဲဒၣ် တဆီဘၣ်တဆီန့ၣ်လီၤ. ဒီး brand တခါန့ၣ် အမံၤမ့ၢ်ဒိၣ်လံၤလံၤန့ၣ် အပှ့ၤစ့ၢ်ကီးဒိၣ်လံၤလံၤန့ၣ်လီၤ. လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ်လၢ စီၤယိၤသးအတၢ်လဲၤခီဖျိဘၣ်ဃးဒီးဆ့သၢဘ့ၣ်န့ၣ်လီၤ. ဆ့တၢတဘ့ၣ်အတၢ်လဲၤခီဖျိ စီၤယၤကိာ်န့ၣ် အဲၣ်ဝဲဒၣ်စီၤယိၤသးဒိၣ်မး, ဘၣ်မနုၤဃိသတးလဲၣ်န့ၣ် အဝဲအိၣ်ဖျဲၣ်ထီၣ်တ့ၢ်ဝဲဒၣ်အခါန့ၣ် အိၣ်ဖျဲၣ်ထီၣ်ဝဲဒၣ်စီၤယိၤသးအဆၢကတီၢ် အဝဲသးပှၢ်လံအဃိသတး အဲၣ်ဝဲဒၣ်ဒိၣ်မးအဃိသတးန့ၣ် အဝဲဆါန့ၢ်ဝဲဒၣ်ဆ့ဖိတဘ့ၣ်. ခီဖျိလၢဆ့ဖိတဘ့ၣ်အံၤအဃိသတးန့ၣ် အဒီပုၢ်ဝဲၢ်သ့ၣ်တဖၣ်သူၣ်က့ၣ်သးကါအီၤတုၤဒၣ်လဲာ် ကတိၤတၢ်ဒီးအီၤတမုာ်နီတဂၤလၢၤဘၣ်. ဒီးအဝဲန့ၣ်အိၣ်စ့ၢ်ကီးဒီးအတၢ်မံမီၢ်လီၤဆီသ့ၣ်တဖၣ်, အဝဲမံမီၢ်တၢ်တဘျီဂ့ၤတဘျီဂ့ၤန့ၣ် တဲဘၣ်ဒီးဝဲဒၣ်အဒီပုၢ်ဝဲၢ်သ့ၣ်တဖၣ်. ခီဖျိလၢတၢ်မံမီၢ်သ့ၣ်တဖၣ်အဃိသတးန့ၣ် အဒီပုၢ်ဝဲၢ်သ့ၣ်တဖၣ်န့ၣ် သူၣ်က့ၣ်သးကါအီၤဒိၣ်တုၤဒၣ်လဲာ်န့ၣ် အဝဲသ့ၣ်ပာ်လီၤအသးလၢအဝဲသ့ၣ်ကမၤသံဝဲဒၣ် ကကူၣ်သံဝဲဒၣ်စီၤယိၤသးန့ၣ်လီၤ. ဒီးအဝဲသ့ၣ်ဆါလီၤဝဲဒၣ်လၢပှၤမံဒယၤစုပူၤန့ၣ်လီၤ. ဒီးပှၤမံဒယၤဖိသ့ၣ်တဖၣ်န့ၣ် လဲၤဆါလီၤကဒီးဝဲဒၣ်လၢပှၤအဲၤကူပတူးအပူၤ လၢစီၤပၤပဒိၣ်ပပှၢ်တဖၣ်အကျါ လၢအမံၤမ့ၢ်ဝဲဒၣ်စီၤပူၤတံၤဖးအစုပူၤန့ၣ်လီၤ. အဝဲလဲၤအိၣ်လၢစီၤပူၤတံၤဖးအစုပူၤန့ၣ် လဲၤကဲထီၣ်ဝဲဒၣ်ကုၢ်. တုၤလၢနလဲၤကဲထီၣ်ကုၢ်အဆၢကတီၢ်န့ၣ် နတအိၣ်ဘၣ်ဒ်သိးပှၤဂုၤပှၤဂၤဘၣ်. အဃိန့ၣ် နဘၣ်အိၣ် stand by လၢပှၤလၢ ဖဲလၢပှၤလိၣ်ဘၣ်နၤအဆၢကတီၢ်စိၤ နဘၣ်ဂဲၤဆၢထၢၣ် နဘၣ်မၤဒၣ် နမံဘၣ် နတမံဘၣ်ဂ့ၤဂ့ၤဘၣ်ဘၣ်ဘၣ် နအိၣ်လၢပှၤဟံၣ် နဘၣ်ပာ်သူၣ်ပာ်သးထီဘိ ဒ်သိးနဘၣ်ယူၢ်လၢပှၤကညီကထံၣ်ဆံးဆံးနၤ ပှၤကတၢအၢတၢသီနၤန့ၣ် ထီဘိန့ၣ် နကဘၣ်အိၣ် stand by ဘၣ်ဆၣ်ပထံၣ်ဘၣ်လၢစီၤယိၤသးန့ၣ်အိၣ်ဝဲဒၣ်ဂ့ၤဂ့ၤဘၣ်ဘၣ် အဝဲ ခီဖျိလၢဆ့ဖိတဘ့ၣ် ခီဖျိလၢအပာ်ဆးန့ၢ်အီၤဆ့ဖိတဘ့ၣ်အဃိ ဘၣ်လဲၤကဲကုၢ်လၢ ပှၤထံပှၤကီၢ်ဘၣ်ဆၣ်နာ်က့ အဝဲ အတသူၣ်ဒိၣ်သးဖျိးအဒီပုၢ်ဝဲၢ်သ့ၣ်တဖၣ် ပထံၣ်ဘၣ်လၢတသူၣ်ဒိၣ်သးဖျိးအဒီပုၢ်ဝဲၢ်သ့ၣ်တဖၣ်ဘၣ်, တသူၣ်အ့န့သးအ့န့လၢအတၢ်လဲၤခီဖျိအတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်ဘၣ်. မ့မ့ၢ်တခီ အဝဲဟံးန့ၢ်ဝဲဒ်သိးတၢ်ခွဲးတၢ်ယာ်တခါန့ၣ်လီၤ. ဟံးန့ၢ်ဝဲဒ်သိးတၢ်ခွဲးတၢ်ယာ်တခါ ဒီးကွၢ်ဆၢၣ်မဲာ်ဝဲဒၣ် အိၣ်မူဝဲဒၣ်ဂ့ၤဂ့ၤဘၣ်ဘၣ်တုၤဒၣ်လဲာ်န့ၣ် အဝဲန့ၣ်စီၤပူၤတံၤဖၣ်ထံၣ်ဝဲဒၣ်လၢကစၢ်ယွၤအိၣ်လၢအီၤ အဃိသတးန့ၣ် စီၤပူၤတံၤဖၣ်တဲဝဲဒၣ် တၢ်လၢစီၤယိၤသးတဂၤန့ၣ် တၢ်လၢအမၤဝဲတခါဂ့ၤတခါဂ့ၤန့ၣ် ကဲထီၣ်ဝဲဒၣ် သးထံၣ်ကစၢ်ယွၤ, ကစၢ်ယွၤအိၣ်ဒီးစီၤယိၤသးအဃိသတးန့ၣ် အဝဲမ့ၢ်မၤတၢ်တခါဂ့ၤတခါဂ့ၤန့ၣ် အတၢ်ကဲထီၣ်လိၣ်ထီၣ်န့ၣ်လီၤ. အဃိသတးန့ၣ် စီၤပူၤတံၤဖၣ်န့ၣ် အဲၣ်အီၤဒိၣ်မး, အဃိသတးန့ၣ် အဝဲကဲထီၣ်ဘၣ်ဝဲဒၣ်ပှၤပၢၤဟံၣ်လၢစီၤပူၤတံၤဖၣ်အဟံၣ်န့ၣ်လီၤ. မ့ၢ်ဘၣ်လဲၤခီဖျိဝဲခီဖျိလၢအပၢ်အဲၣ်အီၤ ဒီးအပၢ်ဟ့ၣ်အီၤဆ့ဖိတဘ့ၣ်အဃိ ဘၣ်လဲၤခီဖျိ ဘၣ်ကဲထီၣ်ကုၢ်ဘၣ်ဆၣ်သနာ်က့န့ၣ် ခီဖျိလၢအဝဲလဲၤခီဖျိဒီးစဲးဝဲဒၣ်ဂ့ၤဂ့ၤဘၣ်ဘၣ်, တအိၣ်ဒီးတၢ်သူၣ်အ့န့သးအ့န့ဘၣ်, တအိၣ်ဒီးတၢ်သူၣ်ဒိၣ်သးဖျိးဘၣ်, မ့မ့ၢ်တခီဟံးန့ၢ်ဝဲတၢ်ခွဲးတၢ်ယာ်တခါအံၤ အိၣ်မူဝဲဂ့ၤဂ့ၤဘၣ်ဘၣ်အဃိသတးန့ၣ် လဲၤအိၣ်ဘၣ်ဆၣ်သနာ်က့လၢပှၤဟံၣ်ပှၤဃီပှၤထံပှၤကီၢ်ဘၣ်ဆၣ်သနာ်က့န့ၣ် အဝဲပၢဘၣ်ဝဲဒၣ်ဟံၣ်ဃီအတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. ဒီးဆ့ခံဘ့ၣ်တဘ့ၣ်အတၢ်လဲၤခီဖျိ ဒီးစီၤပူၤတံၤဖၣ်န့ၣ် အဝဲအဲၣ်ဝဲဒၣ်စီၤယိၤသးဒိၣ်မးအဃိသတးန့ၣ် အဝဲဟ့ၣ်ဝဲဒၣ် ဒုးပၢဝဲဒၣ်တၢ်လၢအိၣ်လၢဟံၣ်ဖိ ဟံၣ်ဃီတၢ်ဖံးတၢ်မၤသ့ၣ်တဖၣ်ခဲလၢာ်လီၤ. ဒီးစီၤပူၤတံၤဖၣ်ဟးအဆၢကတီၢ်န့ၣ် အဝဲဘၣ်တၢ်ကလဲၤန့ၢ်အီၤလၢအမါန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲတလီၤထွံလၢစီၤအမါအတၢ်ကလဲၤန့ၢ်အီၤအပူၤဘၣ်. ဘၣ်ဆၣ်ဘၣ်တနံၤန့ၣ် ဖဲလၢစီၤပူၤတံၤဖၣ်တအိၣ်ဘၣ် ဒီးပှၤမၤတၢ်ဖိအဂုၤအဂၤတအိၣ်ဘၣ် ဒီးစီၤယိၤသးန့ၣ် အဝဲကလဲၤ ဒီးမၤဝဲဒၣ်ဟံၣ်ဃီတၢ်ဖံးတၢ်မၤအဆၢကတီၢ်န့ၣ် အဝဲဘၣ်တၢ်ကလဲၤန့ၢ်အီၤလၢစီၤပူၤတံၤဖၣ်အမါန့ၣ်လီၤ. ဒီးအဝဲဃ့ၢ်ဟးထီၣ်ဝဲတဘျီဃီလီၤ. အဝဲတလီၤထွံလၢတၢ်လ့ပစီဒီးအဝဲဃ့ၢ်ဟးထီၣ်ဝဲ ဘၣ်ဆၣ်သနာ်က့န့ၣ် ခီဖျိလၢအဆ့ဖိအိၣ်တ့ၢ်တဘ့ၣ် လၢစီၤပူၤတံၤဖၣ်အမါအစုလိၤ အဃိသတးန့ၣ် ဆ့ခံဘ့ၣ်တဘ့ၣ်အဃိသတးန့ၣ် အဝဲဘၣ်လဲၤခီဖျိကဒီးတၢ် ဒီးဖဲလၢအကစၢ်ဟဲက့ၤအဆၢကတီၢ်န့ၣ် စီၤပူၤတံၤဖၣ်အမါန့ၣ်ပျးဝဲဒၣ်ဆ့ဖိတဘ့ၣ် အအံၤနထံၣ်ဧါ, စီၤယိၤသးလၢနအဲၣ်န့ၢ်အီၤတဂၤန့ၣ်ဟဲ ဒီးမၤတရီတပါယၤ ပှၤလၢနနာ်န့ၢ်အီၤတဂၤန့ၣ် ဖဲန့ၣ်အဝဲပျးဝဲဒၣ်ဆ့ဖိတဘ့ၣ် ခီဖျိလၢဆ့ဖိတဘ့ၣ်အဃိသတးန့ၣ် စီၤပူၤတံၤဖၣ်န့ၣ် သူၣ်ဒိၣ်သးဖျိးအီၤတုၤဒၣ်လဲာ်န့ၣ် တနုာ်အီၤလၢဃိာ်ပူၤန့ၣ်လီၤ. ပကထံၣ်ဘၣ်ကဒီး အဝဲတမ့ၢ်အတၢ်ကမၣ်ဘၣ်, အတၢ်ကမၣ်တအိၣ်တၢ်နီတမံၤဘၣ်, ဒီးဘၣ်ဆၣ်သနာ်က့န့ၣ် အဝဲဘၣ်လဲၤအိၣ်လၢဃိာ်ပူၤန့ၣ်လီၤ. အဝဲအိၣ်ကဒီးဝဲဒၣ်ဂ့ၤဂ့ၤဘၣ်ဘၣ်, ဒီးစဲးကဒီးဝဲတၢ်ဒီးစဲးခံခါတခါ, ဒီးစဲးကဒီးဝဲဒၣ်ဂ့ၤဂ့ၤဘၣ်ဘၣ်, လဲၤခီဖျိဝဲဒၣ်ဂ့ၤဂ့ၤဘၣ်ဘၣ်, ဒီးအိၣ်ဒီးတၢ်သူၣ်စူၤသးစူၤ အိၣ်မူဝဲဒၣ်ဂ့ၤဂ့ၤဘၣ်ဘၣ်အပူၤ အဃိသတးန့ၣ် လၢဃိာ်ပူၤဒၣ်လဲာ်န့ၣ် ဃိာ်ခိၣ်သ့ၣ်တဖၣ်အဲၣ်အီၤ, အဲၣ်အီၤအဃိသတးန့ၣ် အဝဲပၢဘၣ်ဒီးပှၤဃိာ်ဖိသ့ၣ်တဖၣ် ခီဖျိလၢ ဆ့ဖိခံဘ့ၣ်တဘ့ၣ်အဃိသတးန့ၣ် ဘၣ်လဲၤအိၣ်လၢဃိာ်ပူၤဘၣ်ဆၣ်သနာ်က့န့ၣ် ခီဖျိလၢဒီးစဲးဝဲဒၣ် လဲၤခီဖျိဝဲဂ့ၤဂ့ၤဘၣ်ဘၣ်အဃိသတးန့ၣ် အဝဲကဲထီၣ်ဘၣ်ဝဲဒၣ် ပှၤပၢဝဲဒၣ်ဃိာ်ဖိသ့ၣ်တဖၣ်န့ၣ်လီၤ. ဒီးဆ့သၢဘ့ၣ်တဘ့ၣ် ဒီးဘၣ်တနံၤန့ၣ် စီၤပၤမံမီၢ်တၢ်ဒီး အဝဲဘၣ်ကိၢ်ဘၣ်ဂီၤတၢ်ဒိၣ်မး, ဒီးအဝဲကိးဝဲဒၣ် ဒီးပှၤမၤကဒါမဲာ်သ့ၣ်တဖၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်လၢအဲၤကူပတူးအပူၤ ဒ်သိးပှၤကဖးန့ၢ်အီၤအတၢ်မံမီၢ်န့ၣ်လီၤ. ဘၣ်ဆၣ်မတၤမးဖးန့ၢ်အီၤတၢ်မံမီၢ်တဘၣ်ဘၣ်. ဖဲန့ၣ်န့ၣ် လၢအကျါန့ၣ် ပှၤကွၢ်ထွဲစပံးထံတဂၤန့ၣ် အဝဲဟဲလၢစီၤပၤအိၣ်ဒီးတဲဒၣ် ပှၤအိၣ်ဝဲဒၣ်တဂၤ, ပှၤလၢအကဖးန့ၢ်ဒၣ်နတၢ်မံမီၢ်အိၣ်ဝဲဒၣ် ဘၣ်ဆၣ်အဝဲအိၣ်လၢဃိာ်ပူၤ. ဖဲန့ၣ်န့ၣ်စီၤပၤတဲဒၣ် လဲၤကိး လဲၤကိး လဲၤကိးအီၤခဲအံၤ ဒီးတမ့ၢ်အဖးန့ၢ်အတၢ်မံမီၢ်န့ၣ်လီၤ. ဖဲန့ၣ်စီၤယိၤသးလဲၤလၢအအိၣ်ဒီးတဲဝဲဒၣ် ကစၢ်ဧၢ, ယဖးန့ၢ်ဒၣ်တၢ်မံမီၢ်ဒုးတသ့ဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤကဟ့ၣ်နၤတၢ်အခီပညီလၢအဂ့ၤတမံၤန့ၣ်လီၤ. ပကထံၣ်ဘၣ်လၢ စီၤယိၤသးန့ၣ်သ့ၣ်ညါဝဲဒၣ်ကစၢ်ယွၤန့ၣ်အိၣ်ဒီးအီၤ, ဒီးအတၢ်သန့ၤန့ၣ်မ့ၢ်ဝဲဒၣ် ကစၢ်ယွၤန့ၣ်သ့ၣ်ညါဝဲဒၣ်. အဃိသတးန့ၣ် အဝဲန့ၣ် လဲၤတဲဝဲဒၣ်စီၤပၤလၢ တမ့ၢ်ယဖးန့ၢ်ဒၣ်ဘၣ်, မ့ၢ်ဒၣ်ကစၢ်ယွၤကဖးန့ၢ်ဒၣ် ကဟ့ၣ်နၤတၢ်ခီပညီလၢအဂ့ၤန့ၣ်လီၤ. ဒီးဒ်အဖးဝဲအသိးန့ၣ် တၢ်ကဲထီၣ်ဝဲဒၣ်, ဒီးတၢ်သၣ်ဝံၤလီၤဒိအိၣ်ထီၣ်, ဘၣ်ဆၣ်သနာ်က့ အဲၤကူပတူးန့ၣ် ခီဖျိလၢအဝဲသ့ၣ်အိၣ်ဒီးတၢ်ကတဲာ်ကတီၤသ့ၣ်တဖၣ်ဂ့ၤဂ့ၤဘၣ်ဘၣ်အဃိသတးန့ၣ် အဝဲသ့ၣ်ပူၤဖျဲးဒီးတၢ်သၣ်ဝံၤလီၤဒိန့ၣ်လီၤ. ဖဲန့ၣ်န့ၣ်စီၤပၤထံၣ်ဝဲဒၣ်ကစၢ်ယွၤကတီၢ်န့ၣ်လီၤ. ဖဲန့ၣ်စီၤပၤထံၣ်တၢ်မနုၤလဲၣ်န့ၣ် ခီဖျိလၢစီၤယိၤသးအဃိသတးန့ၣ် အဝဲတဲဒၣ်ဒ်လဲၣ်န့ၣ် ပကထံၣ်န့ၢ်ပှၤဂ့ၤဒိၣ်န့ၢ်စီၤယိၤသးတဂၤ, ပှၤတဂၤလၢကစၢ်ယွၤအသးစီဆှံအိၣ်လၢအပူၤန့ၣ် တသ့နီတဘျီဘၣ်. ခီဖျိလၢစီၤယိၤသးအဃိသတးန့ၣ် စီၤပၤစ့ၢ်ကီးထံၣ်ဝဲဒၣ်ကစၢ်ယွၤ အသးစီဆှံအိၣ်ဒီးစီၤယိၤသးန့ၣ်လီၤ. အဃိသတးန့ၣ် အဝဲန့ၣ် အိၣ်ဒီး အိၣ်ဖှိၣ်ရိဖှိၣ်ဝဲဒၣ်, ဒီးအဝဲသ့ၣ်တဲဝဲဒၣ် ပကပာ်အီၤဒ်အမ့ၢ်စီၤပၤခံဂၤတဂၤ ဖဲန့ၣ်ဆၢကတီၢ်န့ၣ် ပှၤအါဒံဂၤအၢၣ်လီၤတူၢ်လိာ်ဝဲဒၣ်န့ၣ်လီၤ. ဖဲန့ၣ်န့ၣ် စီၤပၤန့ၣ် ဘ့ၣ်လီၤဝဲဒၣ်ပသံၣ်ဖိ ဒီးအဝဲဒုးတီၣ်ထီၣ်ဝဲဒၣ်စီၤယိၤသးဒီး ဒုးကါထီၣ်ဝဲဒၣ် ဆ့လၢဘၣ်တၢ်မၤအီၤလၢဘဲလၢအဂ့ၤတဘ့ၣ် ဒီးဒုးလံၣ်ထီၣ်အီၤလၢဖဲထူန့ၣ်လီၤ. ဒ်သိးကမၤန့ၢ်ဝဲဒၣ်ဆ့လၢအပှ့ၤဒိၣ်လၢဖဲန့ၣ်အစိၤဆၢကတီၢ် ဆ့ဘဲအဂီၢ်န့ၣ် အဝဲဘၣ်လဲၤခီဖျိဝဲဒၣ်ဆ့ခံဘ့ၣ် အတၢ်လဲၤခီဖျိ ဒ်သိးကကဲထီၣ်ဝဲဒၣ်စီၤပၤ 200 ဂၤအဂီၢ်န့ၣ် ဘၣ်လဲၤခီဖျိဒၣ်လီၤ. မ့တမ့ၢ်လၢအပၢ်ဟ့ၣ်အီၤ ဆ့တဘ့ၣ်အဃိသတးန့ၣ် တလဲၤတုၤဘၣ်လၢအဲၤကူပတူးဘၣ်. မ့တမ့ၢ်လၢအဆ့ဖိတဘ့ၣ်အံၤ အိၣ်တ့ၢ်လၢစီၤပူၤတံၤဖၣ်အမါအစုပူၤဘၣ်ဒီး အဝဲတလဲၤတုၤဘၣ်လၢဃိာ်ပူၤဒီး တထံၣ်လီၤဘၣ်သးဒီးစီၤပၤဘၣ်. အဃိသတးန့ၣ် တၢ်လၢအမၤသးခဲလၢာ်န့ၣ် မ့ၢ်ဒၣ်တၢ်ဆိၣ်ဂ့ၤလၢတၢ်ဂ့ၤခဲလၢာ်အဂီၢ်န့ၣ်လီၤ. ဘၣ်ဆၣ်သနာ်က့လၢပဘၣ်ကွၢ်ဆၢၣ်မဲာ်ဆၢကတီၢ်ဒုး ကမ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်န့ၣ်လီၤ. ခီဖျိလၢတၢ်ဂ့ၢ်အါကလုာ်အဃိန့ၣ် ပဘၣ်လဲၤခီဖျိတၢ်အါမးလီၤ. တၢ်လဲၤခီဖျိတဖၣ်န့ၣ် ကဟဲဝဲဒၣ်ခီဖျိလၢတၢ်ဆူးတၢ်ဆါ, တၢ်ဆူးတၢ်ဆါဘၣ်ပှၤ မ့တမ့ၢ် ဟံၣ်ဃီအတၢ်ကီတၢ်ခဲဧါ, တၢ်ဖံးအီၣ်မၤအီၣ်တကပၤစ့ၢ်ကီးဧါ, တဘျီတခီၣ်တၢ်ဖံးအီၣ်မၤအီၣ်တဘၣ်ဘျီးဘၣ်ဒါ အဃိသတးဒီး ပဃုတၢ်ဖးလၢအညီတဖၣ် ပဟးထိထံၣ်ထိဆဲဧါ, မ့တမ့ၢ် ပတၢ်ကျိၣ်တၢ်စ့တဘျီတခီၣ် ခီဖျိလၢတၢ်ကီတၢ်ခဲသ့ၣ်တဖၣ်အဃိ, မ့မ့ၢ်တခီထံကီၢ်တၢ်အိၣ်သးအကလုာ်ကလုာ် ခီဖျိလၢပထံကီၢ်တဘၣ်ဘျီးဘၣ်ဒါ ထံဂုၤကီၢ်သဲး တၢ်ဆၢကတီၢ်တၢ်အိၣ်သးတဂ့ၤအဃိဧါ, မ့တမ့ၢ်ဃီဒီး တၢ်လၢကမၤလီၤဘှံးပသူၣ်ပသးသ့ၣ်တဖၣ် တဘျီတခီၣ်န့ၣ် တုၤဒၣ်လဲာ်န့ၣ် ပအဲၣ်ဒိးဟ့ၣ်ဝံၤတၢ်အရှုံးသ့ၣ်တဖၣ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. လၢနီၢ်သးတကပၤစ့ၢ်ကီးန့ၣ် ဒ်သိးပတၢ်စူၢ်တၢ်နာ်သ့ၣ်တဖၣ်န့ၣ် ကကဒံမုၢ်ကဒါချၢအဂီၢ်စ့ၢ်ကီးန့ၣ် အိၣ်ဝဲဒၣ်အကလုာ်ကလုာ်လၢတဖျးမဲာ်အတီၢ်ပူၤ ဒ်သိးပကလီၤဃံၤအဂီၢ်န့ၣ် ကအိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဒီးလၢယနီၢ်ကစၢ်စ့ၢ်ကီးန့ၣ် ဘၣ်လဲၤခီဖျိဝဲဒၣ် ဒီးယဲစ့ၢ်ကီးန့ၣ် ဒ်ယတဲအသိး ယအိၣ်ဒီး hepatitis B ဒီးထီဘိန့ၣ် ယဃ့ဘါထုကဖၣ်လၢတၢ်ဆါဘၣ်ဃးဒီး hepatitis B စ့ၢ်ကီးန့ၣ် ပှၤပာ်အီၤဒ်အမ့ၢ်တၢ်ဘၣ်ကူဘၣ်ဂာ်တၢ်ဆါတခါ, အဃိထီဘိယဃ့ဘါထုကဖၣ်လၢတၢ်ဆါတခါအံၤန့ၣ် သုတဘၣ်ကူဘၣ်ဂာ်ပှၤနီတဂၤတဂ့ၤ ဒီးသုတဘၣ်ကူဘၣ်ဂာ်ယဟံၣ်ဖိဃီဖိတဂ့ၤ, ဒ်ယဃ့အသိးန့ၣ်န့ၣ်, ဒီးအခဲယဃ့လၢဒ်သိး ဟါမၢ်လံ ယနာ်လၢဟါမၢ်လံ, ဘၣ်ဆၣ်သနာ်က့န့ၣ် အဝဲ hepatitis B အဆါအံၤန့ၣ်ဒ်သိး မ့ၢ်ကဲထီၣ်ဆိယၤ အဝဲနဘ့ၣ်ကသး ဒ်န့ၣ် အဝဲအိၣ်အမျိုးမျိုးမး, ဒီးယဘ့ၣ်မုၢ်သးန့ၣ်တဲ မ့ၢ်ယ hepatitis B ဟဲကဲထီၣ်ယၤဒီး ဟဲနးထီၣ်အီၤယၤဒီး ကဲထီၣ်သးဒီးတၢ်စူၢ်တၢ်နာ် နီၢ်နီၢ်တခီ ယဃ့ဘါထုကဖၣ်ဒီးယတၢ်ကဘျါ, ဘၣ်ဆၣ်သနာ်က့န့ၣ် မ့ၢ်ကဲထီၣ်တခါခါဆိ ယသးန့ၣ် ကဲထီၣ်အလီၤန့ၣ်မ့ၢ် ဖဲန့ၣ်န့ၣ် တဘျီတခီၣ်န့ၣ် ပဘၣ်လဲၤခီဖျိတၢ်စူၢ်တၢ်နာ်အကလုာ်ကလုာ်, ဒီးတနံၤညါအံၤအတီၢ်ပူၤန့ၣ်လီၤ. တဘျီန့ၣ် ပလဲၤဒီး ယနီၢ်ပလဲၤကူစါပသးဝံၤ ပဟဲက့ၤန့ၣ် ယဘၣ်ဝဲနုာ် quarantine, ယဘၣ်ဝဲနုာ် quarantine န့ၣ် ပှၤပာ်ယၤလၢ hotel ကကနးနး ဒီးယဘၣ်အိၣ် 14 သီလၢ hotel, ဒီးယအိၣ်ဖဲန့ၣ် ယအိၣ်ဖဲန့ၣ်ဒီး ယဘၣ်လဲၤစံးဝဲဒၣ် test kit, ယဘၣ်လဲၤစံးဝဲဒၣ် COVID test kit ဖဲန့ၣ်န့ၣ် ပှၤလဲၤဆှၢပှၤဒီးန့ၣ် ambulance, ပှၤလဲၤဆှၢပှၤ ambulance န့ၣ် ပအိၣ်ဝဲဒၣ်ဃုဂၤ, ဒီး driver တဂၤန့ၣ်တဲဒၣ်ဒီး ဆ့ၣ်နီၤလၢတၢ်မဲာ်ညါဒီး ဆ့ၣ်နီၤတဂၤဒီး ဒီးယကလဲၤထီၣ်အဆၢကတီၢ်န့ၣ် ယထံၣ်ဝဲဒၣ်နီတဂၤန့ၣ် အဟၢဖၢဒၢအိၣ်ဒီးအဖိအသးန့ၣ် ယဒွးအီၤအဝဲအဂီၢ်က အစ့ၢ်ကပျဲၢ်အဂီၢ်ဘၣ် ယတဲအီၤဆ့ၣ်နီၤန့ၣ်လၢတၢ်မဲာ်ညါ ယဲယကအိၣ်လၢတၢ်လီၢ်ခံ, ဒီးတၢ်လီၢ်ခံအံၤန့ၣ် တမ့ၢ်မးဒ်အန့ၣ်သၢပျၢ်ဃုပျၢ်ဒိၣ်ဘၣ်, ဘူးဘူးတံၢ်တံၢ်လီၤ နဘၣ်ဆ့ၣ်နီၤဒီး ယလဲၤဆ့ၣ်နီၤဘၣ်လၢအညါတဂၤကပၤ, အညါတဂၤ ကတိၤတၢ်ဒီးယၤ အဝဲန့ၣ်အိၣ်ဒီးတၢ်သူၣ်လီၤဘှံးသးလီၤတီၤ ပတသ့ၣ်ညါလီၤပသးဘၣ်. ဒီးယၤန့ၣ် ယမၤဒီး mask, ယမၤဒီး face shield, ယမၤဒီးယခိၣ်ဖျီၣ် ယစုဖျီၣ် ယမၤ ယကတဲာ်ကတီၤပသးကကနးနးလီၤဒီး ယပာ်ယသးထီဘိလီၤ ယနာ်လီၤ. တၢ် COVID တခါအံၤန့ၣ် တအိၣ်ဒီးယၤဘၣ်န့ၣ် ယနာ်နီၢ်ကီၢ်, ယနာ်နီၢ်ကီၢ် ဒီးယဃ့ဘါထုကဖၣ် ယနာ်လီၤ. အဃိသတးန့ၣ် ယဃ့ဘါထုကဖၣ်အသိးန့ၣ် ယဂုာ်ကျဲးစၢး cover ယသးဒီဂၤ, ဝံၤဘျီဖဲန့ၣ်န့ၣ် ယကတိၤတၢ်ဒီးအဝဲ အဝဲတဲတၢ်မိၣ်က့ၤသးအံၤ သးအိၣ်ဒီးသးဖိလၢအဆံးသ့ၣ်တဖၣ်အဃိ သးအိၣ်လၢ quarantine တကဲလၢၤဘၣ်မး အခဲသးစ့ၢ်သးသးမုၢ်န့ၣ် သးအဲၣ်ဒိးက့ၤန့ၣ်လီၤ. အဝဲတဲဒၣ်ဒ်န့ၣ် ပကတိၤသကိးဒၣ်န့ၣ် ဘူးဘူးတံၢ်တံၢ်ဒီးကွၢ်လီၤမဲာ်ဒ်န့ၣ်ဒီး ပကတိၤကဒၣ်ဖဲန့ၣ် ပအိၣ်ဃုဂၤ ဒီး aircon နီၤ ambulance ကီးန့ၣ် aircon အဃိသတးန့ၣ် နးဒိၣ်မး အဃိသတးန့ၣ် ကလံၤစ့ၢ်ကီးတန့ၢ်ဘၣ် အဃိသတးန့ၣ် ကဲထီၣ်က့ၤ close contact သးမ့ၢ်ဘၣ်နီၤ တဂၤတဂၤပကတိၤသကိးဒၣ် ဖဲန့ၣ်န့ၣ် ပလဲၤစ့ၢ်ပသးလၢ TTC ဖဲန့ၣ်ဝံၤဘျီဒ်န့ၣ် တချုးလၢပကဟဲက့ၤ ပကထီၣ်လၢကါဖီခိၣ်ဘျီန့ၣ် ညါလၢမ့ၢ်ကကတိၤတၢ်ဒီးယၤတဂၤန့ၣ် အဝဲကဲထီၣ်ဝဲဒၣ် positive န့ၣ်လီၤ. Positive ဘျီန့ၣ် ကဘၣ်အိၣ်တ့ၢ်န့ၣ်လီၤ. ဘျီသရၣ်မုၣ်န့ၣ် ဟဲဃ့ၢ်လူၤဘၣ် ပသးထီၣ်ခဲလၢာ်လၢကါဖီခိၣ်လီၤ တဲ နဘၣ်အိၣ်တ့ၢ်လီၤ တဲဝဲဒၣ်အညါတဂၤန့ၣ် နဘၣ်အိၣ်တ့ၢ်လီၤ ခီဖျိလၢနတၢ်န့ၣ် ကဲထီၣ် positive အဃိသတးန့ၣ် ဘျီဖဲန့ၣ်န့ၣ် ယသူၣ်ကနီၤသးကနီၤဒီးဟဲ ယဘၣ် close contact လံ ယကတိၤတၢ်ဒီးဘူးဘူးတံၢ်တံၢ် ယကွၢ်လီၤယမဲာ်နီၢ်စါန့ၣ် ဘူးဘူးတံၢ်တံၢ်လီၤ. အဃိသတးန့ၣ်ဒုး ယၤဒုးန့ၣ်ဘၣ်သ့ၣ်သ့ၣ်မ့ၢ် ယ COVID ကဘၣ်ယၤအံၤယၤသၢ ယဆိကမိၣ်န့ၣ်ဘျီန့ၣ် သရၣ်မုၣ်အီၤန့ၣ် တဲယၤ ဘၣ်ယိၣ်ဘၣ်ဘီတၢ်န့ၣ် က့ၤတုၤတဘျီဃီန့ၣ် လူၤထံလူၤနိ ပှ့ၤခိၣ်ပှ့ၤနၢ်ဘၣ်နီၤ န့ၣ် မၤကလၢၤသုသးဒီး ဖဲန့ၣ်ဘျီန့ၣ် ပှၤဖျဲးန့ၢ်ဝဲကသံၣ်ဖီၣ်မး ဖိသၣ်ဆ့ဝံၤလၢကါဖီခိၣ်ဘျီ ပဟဲက့ၤ ပဟဲက့ၤဘျီဒီတနၤန့ၣ် ယက့ၤတုၤတဘျီဃီန့ၣ် တၢ်ဆိၣ်ဂ့ၤလီၤ ယဲယၤယအိၣ်ဘၣ်လၢ hotel အဃိသတးန့ၣ် ထံခုၣ်ထံကိၣ်တဘျီဃီဘျီန့ၣ် ယစူးကွံာ်ဝံၤ ယခီၣ်ဖံးအသး ယအီက့အီကၤတၢ်မနုၤခဲလၢာ် ဖၢၣ်လၢယလဲၤစိာ်န့ၣ် ယဖျီၣ်ဒီးထံချီ ဘၣ်ဒ်န့ၣ် အံသၣ် ယထၢနုာ်ဃုာ်ဒီးအန့ၣ်မး တၢ်ပၠးမး ဘၣ်ဒ်ယချီဘၣ်ယလူၤသ့ထံဒီဂၤဝံၤ ဘၣ်ဒ်ယသပှဲၤပသ့ထးစးဒီးဖဲန့ၣ်သပှဲၤဒီနံၤလီၤ. သပှဲၤဒီးအံသၣ်ထံလၢသပှဲၤဒီးအန့ၣ် တခါန့ၣ် mouthwash ဂီၢ်လီၤ ဘၣ်ဒ်ယမၤဒီး Betadine spray ယၤ ယမၤဒီနၤ ယမၤပသ့တုၤဒၣ်လဲာ်န့ၣ် ယကိာ်ယူၤဃါဃ့ထီဒီး ယကိာ်ယူၤဃါဃ့ထီဒီး ဘၣ်ဒ်န့ၣ် ယကိာ်ယူၤန့ၣ်ဆါဒီး ယကိာ်ယူၤန့ၣ် ဂၤလီၤဃ့ထီဘၣ်ဆါဘၣ် ယတဲ အ့ တဘျီညါအံၤဒုး အန့ၣ်န့ၣ်ယနာ်လီၤ ယနာ်နီၢ်ကီၢ်လၢ ကစၢ်ယွၤန့ၣ်အိၣ်ဒီးယၤ ဒီးဖဲန့ၣ်အဆၢကတီၢ်န့ၣ် ထီဘိန့ၣ် အန့ၣ် ပတၢ်အိၣ်ဖှိၣ်စ့ၢ်ကီး ဃ့ဘါထုကဖၣ်လၢယဂီၢ်ဒီး ယဟံၣ်ဖိဃီဖိစ့ၢ်ကီး ဃ့ဘါထုကဖၣ် ဒီးယအိၣ်ဒီးတၢ်နာ် ယနာ်လီၤန့ၢ်ယသး လၢကစၢ်ယွၤန့ၣ်ကအိၣ်ဒီးယၤ ဒီးယတၢ်န့ၣ်တဘၣ်ဘၣ် COVID န့ၣ် ဘၣ်ဆၣ်သနာ်က့န့ၣ် တုၤလၢယလဲၤအိၣ်ဒီး close contact ဘၣ်န့ၣ် ယသးကနီၣ်လီၤ. ယသးကနီၣ်ဖဲန့ၣ်ဘၣ်န့ၣ် ယကိာ်ယူၤန့ၣ်ဆါဒီး ဘၣ်မနုၤခီယမံတန့ၢ်ဘၣ်. ယကိာ်ယူၤမ့ၢ်ဆါဒီး ယလဲၤမၤဒီး mouthwash ဝံၤဘၣ်ဒီး ယလဲၤမၤဒီး Betadine spray အိၣ်မီကိးဘၣ်ယမံတန့ၢ်ဘၣ်ဒ်န့ၣ် ယဘါယွၤဘါယွၤ ဘၣ်ဒ်န့ၣ် ယဘါယွၤဒီနၤ ယဘါယွၤဘၣ်န့ၣ် ယတဲ အ့ တၢ်တဘျီညါအံၤဘၣ်ယၤယၤသၢ COVID ဘၣ်ယၤယၤသၢ ဘၣ်ဒ်န့ၣ် ယအီၣ်ဒီးဝဲဒၣ် Google ဘၣ်ယကွၢ်ဃုယတၢ်ဆါ ယတဲ န့ၣ် ယကွၢ်ဃုယတၢ်ဆါ ယထးခိၣ်ဃ့ထီ ဒီးယကိာ်ယူၤဆါန့ၣ် ဘၣ်မနုၤအဃိသတးလဲၣ် ဘၣ်န့ၣ် ယထံၣ်ဝဲဒၣ်တၢ်အဆၢကွဲးလီၤဃာ်သးလၢ နသူဝဲ တဘျီတခီၣ် နမ့ၢ်သူ mouthwash မ့ၢ်အါ Betadine spray alcohol alcohol မ့ၢ်အါလၢနကိာ်ယူၤန့ၣ် အဝဲနကိာ်ယူၤ အဝဲဃ့ထီထီၣ်သ့ ဒီးဆါသ့အဃိသတး ဖဲန့ၣ်ဘၣ်ယထံၣ် ယစးထီၣ်လၢယဟဲက့ၤလၢဂီၤခီတုၤလၢလၢမုၢ်နၤခီဒီနၤန့ၣ် ယသူဒီနၤ အဃိသတးန့ၣ် ဖဲန့ၣ်ယသ့ၣ်ညါလီၤက့ၤအီၤ ယမၤကမၣ်လီၤယသးလံ. ဖဲန့ၣ်ဘၣ်န့ၣ် ယဘၣ်ပာ်ဂၢၢ်က့ၤယသးဒီး ယဃ့ဘါထုကဖၣ်က့ၤဒၣ် ဒီးယဃ့ဘါထုကဖၣ်က့ၤဒၣ်ဘၣ်ဒုး ယအီလီၤက့ၤထံအါအါဒီးတုၤလီၤလၢဂီၤခီတစုန့ၣ် ယဂဲၤဆၢထၢၣ်န့ၣ်လီၤ. ဒီးယတၢ်န့ၣ်ကိးညါလီၤ. ဒီးသၢသီတီၢ်ပူၤဘၣ် ယလဲၤစ့က့ၤယသးဘၣ်န့ၣ် ယတၢ်ကဲထီၣ် negative ဘၣ်န့ၣ် ယဟဲက့ၤဘၣ်လၢဟံၣ်န့ၣ်လီၤ. တဘျီတခီၣ်စ့ၢ်ကီး နလၢတၢ်တဖျးမဲာ်ပူၤန့ၣ် နသ့ၣ်ညါလၢကစၢ်ယွၤအိၣ်ပူၤနၤဘၣ်ဆၣ်သနာ်က့န့ၣ် ဒ်ပမ့ၢ်ပှၤဟီၣ်ခိၣ်ဖိသတးန့ၣ် တဲဒီးတဲကနၣ်ဒီး ကဲထီၣ်သးသ့လီၤမး ဒ်သိးပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ် အဃိသတးန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိတၢ်လၢပမၤသ့တမံၤအီၤန့ၣ်မ့ၢ်ဒၣ် တၢ်ဂုာ်ဆူၣ်ပျိဆူၣ်ဆူကစၢ်ယွၤအအိၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပဘၣ်က့ၤဒါက့ၤတၢ်လၢကစၢ်ယွၤအအိၣ်န့ၣ်လီၤ. ဘၣ်ဃးဒီးတၢ်ဂုာ်ဆူၣ်ပျိဆူၣ်ဆူကစၢ်ယွၤအအိၣ်န့ၣ် တၢ်လဲၤခီဖျိအမ့ၢ်အတီအိၣ်ဝဲဒၣ်တမံၤန့ၣ်လီၤ. 1865 န့ၣ် American Civil War န့ၣ် ကဲထီၣ်ဝဲဒၣ်ယဲၢ်နံၣ် ဘၣ်ဃးဒီးကုၢ်ကလံၤစိး ဒီးကလံၤထံးသ့ၣ်တဖၣ် အဝဲသ့ၣ်တဖၣ်ဒုးတၢ်ယၤတၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် လၢ Virginia န့ၣ် ပှၤသုးဖိအိၣ်ဝဲဒၣ်ခံဂၤ, ဒီးပှၤသုးဖိခံဂၤန့ၣ် အဝဲသ့ၣ်ဒုးတၢ်ယၤတၢ်ဝံၤ ဒီးအဝဲသ့ၣ်န့ၣ် ပူၤဖျဲးလၢတၢ်သံ, ပူၤဖျဲးလၢတၢ်ဘၣ်ဒိဘၣ်ထံး, အဃိသတးန့ၣ် အဝဲသ့ၣ်န့ၣ် ဟဲက့ၤဒီးသူၣ်ခုသးခုအသကိးသ့ၣ်တဖၣ်အါဒံအါဂၤန့ၣ် အဝဲသ့ၣ်သံဝဲဒၣ် လၢတၢ်ဒုးတၢ်ယၤဘၣ်ဆၣ် အဝဲသ့ၣ်ခံဂၤန့ၣ် ပူၤဖျဲးဝဲဒၣ်အဃိသတးန့ၣ် သးခုဒိၣ်မး, ဒီးဟဲက့ၤဒီးအိၣ်ဒီးတၢ်စံးဘျုးစံးဖှိၣ်ကစၢ်ယွၤ, ဒီးဟဲက့ၤတုၤဝဲဒၣ်လၢသဝီအဖီၣ်ထံးန့ၣ် ထံၣ်ဝဲဒၣ်ကၠိဘါယွၤတဖျၢၣ်, ဒီးကၠိဘါယွၤတဖျၢၣ်န့ၣ် ဘၣ်ဆၢဘၣ်တီၢ်လၢပှၤဘါယွၤဒီးပှၤသူၣ်ဝံၣ်သးဆၢတၢ်အဆၢကတီၢ်, ပှၤသူၣ်ဝံၣ်သးဆၢတၢ်အဆၢကတီၢ်အဃိသတးန့ၣ် အသကိးန့ၣ်တဂၤတဲအီၤ, သကိးဧၢ, အခဲအံၤန့ၣ် ပပူၤဖျဲးလၢတၢ်ဒုးတၢ်ယၤ လၢတၢ်သံအကဒုကစၢၢ်အဃိသတးန့ၣ် ပကလဲၤဒီးစံးဘျုးက့ၤကစၢ်ယွၤ, ဘၣ်သကိးန့ၣ်တဂၤတဲဝဲဒၣ်, ယလဲၤတကဲဒံးဘၣ် တၢ်ပှံပသ့ၣ်သးဒိၣ်မးလီၤ, ယကက့ၤအိၣ်ဘှံးလၢဟံၣ်လီၤ, ယမၤတကဲလၢၤဘၣ်, ယလဲၤဒုးတၢ်ယၤတၢ် ယကက့ၤအိၣ်ဘှံးလၢဟံၣ်လီၤ. ဖဲန့ၣ် အဝဲသ့ၣ်လီၤဖးလိာ်သးလီၤ. လီၤဖးလိာ်သးဝံၤဘျီန့ၣ် အသကိးလၢမ့ၢ်ကက့ၤအိၣ်ဘှံးလၢအဟံၣ်တဂၤန့ၣ် အဝဲသူၣ်ခုသးခုအါတလၢအီတၢ်အီၣ်တၢ်, ဒီးတုၤဒၣ်လဲာ်န့ၣ် အဝဲန့ၣ် အတၢ်အိၣ်မူဟးဂီၤလၢတၢ်အီသံးအီဂာ်, ဒီးဟးဃုပှၤတၢ်ဖိတၢ်လံၤ, ဟးဃုပှၤတၢ်ဖိတၢ်လံၤတကးဒံးဘၣ်န့ၣ် မၤသံကွံာ်ဒၣ်, ခီဖျိလၢမၤသံဒၣ်အဃိသတးန့ၣ် အဝဲဘၣ်လဲၤအိၣ်ဝဲဒၣ်လၢဃိာ်ပူၤန့ၣ်လီၤ. တုၤလီၤလၢအလဲၤအိၣ်ဝဲဒၣ်လၢဃိာ်ပူၤဖဲန့ၣ်န့ၣ် အဝဲသ့ၣ်အိၣ်လၢဃိာ်ပူၤဘျီဒ်န့ၣ် နၢ်ဟူဝဲဒၣ်ကွဲၤလ့လိာ်တီၢ်, ကွဲၤလ့လိာ်တီၢ်ဖဲန့ၣ်န့ၣ် တၢ်ကစီၣ်ဟဲထီၣ်ဝဲဒၣ်လၢ ပှၤလၢအကဲထီၣ်ဝဲဒၣ် president 22 ဂၤဒီး အန့ၣ်မံၤဝဲဒၣ်အသကိးလီၤ. ဖဲန့ၣ်နၢ်ဟူဝဲဒၣ် အဝဲဖုၣ်ဘၣ်သး ဖဲပှၤတဂၤလၢလဲၤဒုးတၢ်ဒီးယၤတဂၤ လၢအတသံဘၣ်ဒီးဟဲက့ၤတဂၤန့ၣ် ကဲထီၣ်လၢ president 22 ဂၤ, ယဲယနီၢ်ကစၢ်န့ၣ် ဘၣ်မနုၤဘၣ်ဟဲအိၣ်လၢဃိာ်ပူၤလဲၣ်. ဖဲန့ၣ်အဝဲစးထီၣ်သံကွၢ်က့ၤဝဲဒၣ် ကစၢ်ယွၤဧၢ, ဘၣ်မနုၤလဲၣ်. ဘၣ်ဆၣ်သနာ်က့န့ၣ် စဲၤခံလံ. အဃိသတးန့ၣ် ပကထံၣ်ဘၣ်ဝဲဒၣ်လၢ တၢ်မ့ၢ်တၢ်တီတခါအံၤန့ၣ် ပာ်ဖျါထီၣ်ဝဲဒၣ်လၢ တၢ်ဂုာ်ဆူၣ်ပျိဆူၣ်ဆူကစၢ်ယွၤအဂီၤထံးန့ၣ်လီၤ. ထီဘိန့ၣ် မုၣ်ကီၤလံၢ်န့ၣ် ဃုကွၢ်ပှၤ ဒ်သိးပကလီၤတဲာ်, ဒီးဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ် ထီဘိန့ၣ် တဘျီတခီၣ်စ့ၢ်ကီး ပအဲၣ်ဒိးဟ့ၣ်တၢ်အရှုံး, ဒီးတဘျီတခီၣ်စ့ၢ် ပမၤနၢၤတၢ်စ့ၢ်ကီး အဃိလံာ်မးသဲန့ၣ် ထီဘိတဲပှၤ 26 ဆၢဒိၣ် 41 တဲဝဲဒၣ် ဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤဒီး ဆိးသီဒီးဘါထုကဖၣ်တက့ၢ်. သးတမံၤအသးအိၣ်တၢ်, မ့မ့ၢ်တၢ်ဖံးတၢ်ညၣ်န့ၣ် အဂံၢ်အဘါစၢ်လီၤ. တၢ်ဖံးတၢ်ညၣ်အဂံၢ်ဘါစၢ်အဃိ ထီဘိန့ၣ် ပကဘၣ်ဂုာ်ဆူၣ်ပျိဆူၣ်ဒီးဃုလီၤကစၢ်ယွၤလီၤ. ပတၢ်သန့ၤန့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. အဃိလၢခံကတၢၢ်အီၤန့ၣ် ယအဲၣ်ဒိးတဲဒ်န့ၣ်လီၤ. ခဲအံၤန့ၣ် တၢ်လၢယသးစဲဒီးတၢ်လၢယကနၣ်အါကတၢၢ်န့ၣ် မ့ၢ်ဝဲဒၣ်လံာ်လီၣ်ဖျါ, အခဲအံၤယသးစဲလံာ်လီၣ်ဖျါဒီးယဟးကနၣ်, ယဟးကနၣ်ဒီး ယသ့ၣ်ညါဘၣ်လၢ တၢ်ဆၢကတီၢ်ခဲအံၤန့ၣ် မ့ၢ်တၢ်ဆၢကတီၢ်လၢအနး, မ့ၢ်ဝဲဒၣ် ဘ့ဒၣ်ကၠံကးလးယဲအစါဒီး အဃိသတးန့ၣ် ပဘၣ်လဲၤခီဖျိတၢ်အကလုာ်အကလုာ်, တၢ်ဆူးတၢ်ဆါလၢအမ့ၢ် COVID ဧါ, တၢ်ဒူတၢ်ယၤပထံၣ်အိၣ်ဝဲဒၣ် လၢပထံပကီၢ်စ့ၢ်ကီး ပထံၣ်ဘၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်လၢပလဲၤခီဖျိခဲအံၤန့ၣ် မ့ၢ်ဝဲဒၣ် ဘေးဒဏ်ကြီးကာလအစအဃိသတးန့ၣ် မ့ၢ်ဒၣ်တၢ်ဆံးဆံးဖိန့ၣ်လီၤ. ဘၣ်ဆၣ်လၢပဂီၢ်န့ၣ်ကီခဲဒိၣ်မး, ဒီးလၢလီၢ်ခံန့ၣ် ပကထံၣ်ဘၣ်တၢ်လၢအနးန့ၣ်လံန့ၣ် COVID မ့ၢ်ဝဲတၢ်ကဟဲထီၣ်ဒံးအကလုာ်အကလုာ်ဒံး, ဒီးပဟံၣ်ဖိဃီဖိစ့ၢ်ကီးန့ၣ် ကအိၣ်ဒီးတၢ်အ့ၣ်လိာ်ဆိးက့လိာ်သ့ၣ်တဖၣ်, တၢ်ဒူတၢ်ယၤကအိၣ်ဒီး တၢ်ဆူးတၢ်ဆါသ့ၣ်တဖၣ်, တၢ်သၣ်ဝံၤလီၤဒိသ့ၣ်တဖၣ်န့ၣ် ကအိၣ်ဒီးဝဲဒၣ်အကလုာ်အကလုာ်န့ၣ်လီၤ. ပမၤတသ့တၢ်နီတမံၤဘၣ်. အဃိသတးန့ၣ် ထဲတမံၤန့ၣ် ဒ်စီၤယိၤသးအတၢ်အိၣ်မူဒီးလဲၤခီဖျိဝဲဒၣ် ဒီးအဆ့သၢဘ့ၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢ ဝံၢ်စူၣ်ဖျိးစူၣ်ဒီးဃုယွၤဒ်သိး ပသုတလီၤတဲာ်လၢမုၣ်ကီၤလံၢ်အတလ့တၢ်ပစီအပူၤန့ၣ်တဂ့ၤ. တၢ်ဘျုးဒိၣ်မးန့ၣ်လီၤ.